Hello, အဆိကတၢၢ်န့ၣ်ဒီး ယအဲၣ်ဒိးတဲသကိးဒီးတၢ်တစဲးဖိ, ဒီးယထံၣ်ဘၣ်လၢယဒီပုၢ်ဒီဝဲၢ်တနီၤအါဂၤ comment တၢ်, တမ့ၢ်လၢတံသုးက့ယဲၢ်သးဆါပှၤ comment အီၤဘၣ်, ဒီးထီဘိန့ၣ်တံသုးက့ယဲၢ်တဲလံမး, တၢ်လၢ တၢ်အီၣ်တခါန့ၣ် ပှၤအီၣ်တဘဲကိးဂၤဘၣ် လီၤတံၢ်လီၤ. ဒီးယဆၢဂ့ၤဆၢဝါဘၣ်ပှၤ comment တၢ်တဂၤ အ Facebook မံၤလၢ ဒိၣ်ထူ, ဒိၣ်ထူ, နာ်က့ယကဆဲးကွၢ်အ Facebook န့ၣ်ဒီး အဝဲန့ၣ် အတပာ်လီၤအကစၢ်ဂီၢ်ဘၣ်, အပာ်လီၤဝဲဒၣ်လၢဟံးဝဲဒၣ် ပှၤဂီၤလီၤဒီး က့ၤကၠီၣ်ထီၣ်ဝဲကန့ၣ်လီၤ. နာ်က့ဒီးတဘၣ်နီတမံၤဘၣ်, န comment ယၤလၢထွံၣ်ဒၣ်လဲာ်န့ၣ်န့ၣ် ဒ်သိးလံာ်တၢ်ကတိၤဒိလံာ်မၤတၢ်အိၣ်ဝဲတတီၤလၢ ယမ့တမ့ၢ်တၢ်ဒ်သိးနတဲဘၣ်န့ၣ်ဒီး တဘၣ်နီတမံၤဘၣ်. တၢ်လၢအဟးထီၣ်လၢနစုပူၤ ဟးထီၣ်လၢနသးကံၢ်ပူၤ နကိးပူၤန့ၣ်အိၣ်လၢမနုၤလဲၣ်. ဒီးနကိးပူၤအိၣ်လၢတၢ်ဂ့ၤတၢ်ဝါဧါ, နကိးပူၤအိၣ်လၢ တၢ်ဒ်လဲၣ်တကလုာ်န့ၣ် အိၣ်ဖျါထီၣ်ဖဲနပာ်ဖျါထီၣ်လီၤမး. အဃိသတးဒီး ပဝဲန့ၣ် ပကဲထီၣ်ဝဲဒၣ် တၢ်လၢပထီၣ်လၢ social media ပတဲတၢ်န့ၣ်ဒီး အလီၤဂာ်ဒ်ဘျဲကဘီတဘ့ၣ်, လၢသ့ၣ်ဘၣ်ဖးသူတဘ့ၣ်, မ့မ့ၢ်လံာ်ဘျံးဝါတဘ့ၣ်လၢပှၤကကွဲးပှၤအဂီၢ်, ဒီးဒိးသန့ၤထီၣ်အသးလၢပှၤလၢအကကၠီၣ်တၢ်ကွဲးဘိလီၤ. ဒီးမ့ၢ်ကၠီၣ်ဝဲလၢအပူၤကွံာ်ယတဲဘျီလၢ မ့ၢ်ကၠီၣ်ဝဲလၢအဂီၢ်ဒီးကွဲးကဖျါထီၣ်အဂီၢ်, ဒီးပမ့မ့ၢ်ဘျဲကဘီလၢအသူဧါ, မ့တမ့ၢ်ကမ့ၢ်ဘျဲကဘီလၢအဝါန့ၣ်ဒီး ပမ့ၢ်ကွဲး ပမ့ၢ်ကၠီၣ်ဘီဖဲအသူဒီးကွဲးကဖျါထီၣ်, ပမ့ၢ်ကၠီၣ်ဝဲအလါဒီးကွဲးကဖျါထီၣ်, ပမ့ၢ်ကၠီၣ်ဝဲအဘီဒီးကွဲးကဖျါထီၣ်. အဃိသတးန့ၣ်ဒီး ယစံးဘျုးဘၣ်ယဒီပုၢ်ဝဲၢ်တဂၤလၢ အ Facebook မံၤဝဲဒၣ်လၢဒိၣ်ထူ, ဒီးတၢ်ဘျုးဒိၣ်မး လၢနတၢ် comment အဖီခိၣ်, ယသးအိၣ်ဆၢဂ့ၤနၤလၢသးကဆှီလီၤ. တမ့ၢ်လၢသးက့ၣ်ဒီးသးခးဒီး သးတမုာ်ဘၣ်အဃိဒီး comment နၤတမ့ၢ်ဘၣ်, တဲဆၢဂ့ၤနၤတမ့ၢ်ဘၣ်. ယဆၢဂ့ၤနၤလၢသးဒီဖျၢၣ်, ဘၣ်သ့ၣ်သ့ၣ်နကအိၣ်ဒီးဟံၣ်ဖိဃီဖိဒ်သိးယၤ ဒီး ဘၣ်သ့ၣ်သ့ၣ်နကအဲၣ်နပှၤကလုာ်ဒ်သိးယအဲၣ်သ့ၣ်ကီးလီၤ. နာ်က့ဒီးတၢ်လၢပှၤအဲၣ်တၢ်အဲၣ်န့ၣ်အိၣ်ဝဲအကလုာ်ကလုာ်, ဒီးတၢ်အဲၣ်န့ၣ်အိၣ်ဝဲလၢတၢ်အဲၣ်လၢအကဆှီအိၣ်, တၢ်အဲၣ်လၢအတကဆှီအိၣ်, တၢ်အဲၣ်လၢအခးအိၣ်, တၢ်အဲၣ်လၢအလီၤတံၢ်လီၤဆဲးအိၣ်, တၢ်အဲၣ်န့ၣ်အိၣ်ကလုာ်ကလုာ်. အဃိသတးန့ၣ်ဒီး ဒ်သိးစီၤယူဒၤအံၣ်စကၤရံအိၣ် အဲၣ်ကစၢ်ခရံာ်န့ၣ်ဒီး အဲၣ်ဝဲစ့ၢ်ကီးလီၤ. ဒီးဒ်န့ၣ်အသိး ယဆၢဆၢဝဲအိၣ်က့ၤယဒီပုၢ်ဝဲၢ် လၢအ Facebook မံၤလၢ ဒိၣ်ထူတဂၤ, လၢနတၢ်ကွဲး comment ယၤ နတဲလၢထွံၣ်ကီၢ်ချၢမီၢ်လီၤတၢ်လံနီၤ. တၢ်ဘျုးဒိၣ်မးလၢနတၢ်ကွဲးဖိ နတၢ် comment ဖိ, ယဆၢဂ့ၤဆၢဝါဘၣ်နၤ လၢနမ့ၢ်အိၣ်ဒီးနဟံၣ်ဖိဃီဖိ ဒူၣ်ဖိထၢဖိ ဒီပုၢ်ဒီဝဲၢ်ဆွေမျိုးခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးနတၢ်စူၢ်တၢ်နာ်မနုၤလဲၣ်ဒီး ပနၢ်တပၢၢ်ဘၣ်. ဒီးတၢ်နာ်ကိးမံၤဒဲးန့ၣ် အိၣ်ဒီးအမိၢ်လံၤမိၢ်ပှၢ်ဒၣ်ဝဲတဂၤစုာ်စုာ်လီၤ. ဒီးတၢ်စူၢ်တၢ်နာ်ခဲလၢာ်န့ၣ် ပဝဲပပာ်လုၢ်ပာ်ပှ့ၤအီၤ ကိးဂၤဒဲးကိးဖုဒဲးလီၤ. ပတအိၣ်ဒီးတၢ်မဲာ်သူမဲာ်ဂီၤလၢပပှၤကလုာ်အဖီခိၣ်ဘၣ်. ဒီးပစံးဘျုးနၤလၢန comment ပှၤလၢ နဒိပှၤလၢထွံၣ်ဖိထီၣ်ဖိန့ၣ်ဒီး ကွၢ်လၢယသုတမ့ၢ်တၢ်ဒ်နကွဲးအီၤလီၤ. နာ်က့ဒီးယစံးဘျုးဘၣ်နၤသပှၢ်ကတၢၢ်လၢသးဒီဖျၢၣ်, ယတၢ်ဆၢဂ့ၤဆၢဝါအံၤ မ်ယွၤလၢအမူဒီးအပၢတၢ်စိၤစိၤဃၣ်ဃၣ်ဒီး ထံၣ်ယသူၣ်ကံၢ်သးလဲသ့ ပၢၢ်ယသးသမူဒီးဟ့ၣ်ယၤတၢ်မူတၢ်ကသါ တုၤလၢခဲအံၤတဂၤအံၤန့ၣ်, ဒီးတၢ်ဆၢဂ့ၤဆၢဝါလၢယဆၢဂ့ၤဆၢဝါဘၣ်ယဒီပုၢ်ဝဲၢ် ဒိၣ်ထူတဂၤအံၤ, ယွၤကမၤလၢမၤပှဲၤန့ၢ်ဘၣ်ယၤ, ဟံၣ်ဖိဃီဖိတဒူၣ် ပုၢ်ဖိဝဲၢ်ဖိတဂၤအံၤ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤ, လဲၤတၢ်ဖံးတၢ်မၤတၢ်ဆ့ၣ်နီၤဆၢထၢၣ် ကစၢ်ယွၤကပျဲမူခိၣ်ကလူးသူၣ်ဒၢဝးတရံးဘၣ်အီၤ, ဒီးတၢ်သူၣ်ကံၢ်သးကါ တၢ်သူၣ်ဆဲးအဲၣ်သးဆဲးအဲၣ်သ့ၣ်တဖၣ်အံၤဒီး တမ့ၢ်ထဲလၢအဝဲအိၣ်ဝဲလၢထဲလၢအဝဲတဂၤပူၤဘၣ်, ပဝဲစ့ၢ်ကီးပမ့ၢ်ပှၤဂံၢ်စၢ်ဒ်သိးအီၤလီၤ. ဒီးယဃ့ကညးလၢနကဆိၣ်ဂ့ၤဆိၣ်ဝါဘၣ်ဟံၣ်ဖိဃီဖိဒူၣ်ဖိထၢဖိ, ကဘ့ၣ်မုာ်သးဖှံကအီၣ်ကုၢ်အီပှဲၤ တၢ်လၢအကူၣ်ထီၣ်ဖးလီၤဝဲ တမံၤလၢ်လၢ်ဒီး ကစၢ်ယွၤဧၢ နကမၤလၢမၤပှဲၤန့ၢ်ဘၣ်အီၤ, စုဖိလၢအပာ်လီၤဝဲဒီးခီဖျိလၢအထွဲ စုဖိလၢအပာ်လီၤဝဲ မ့ၢ်လဲၤလၢ စုယၤခီဘၣ်ဆၣ်ကဟဲက့ၤပှဲၤလုာ်ကွံာ်ဒီးယွၤတၢ်ဆိၣ်ဂ့ၤဆိၣ်ဝါ, ဒီးကမၤပှဲၤဟံၣ်ဖိဃီဖိတၢ်မိၣ်န့ၢ်သးလီ, ကမၤပှဲၤဒီပုၢ်ဒီဝဲၢ်တၢ်မိၣ်န့ၢ်သးလီ, ကမၤစၢၤဘၣ်ပှၤမုၣ်မဲ ကမၤစၢၤဘၣ်ပှၤပိာ်ဃဲ ကမၤစၢၤဘၣ်ပှၤလၢဒ့လီၤတီၤန့ၣ် ဆိၣ်ဂ့ၤဘၣ်ယဒီပုၢ်ဝဲၢ် ဒိၣ်ထူတဂၤအံၤ လၢတၢ်အိၣ်မူအိၣ်ဂဲၤပူၤတဂၤ တုၤလၢတၢ်လၢတၢ်ပှဲၤတစု ဃုာ်ဒီးဆွေမျိုးဘူးတံၢ်ညါတံၢ်တဂၤကိးနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိး တၢ်မၤအသးခဲလၢာ်န့ၣ် တမ့ၢ်တၢ်အသီဘၣ်. တၢ်လၢပတဲခဲအံၤန့ၣ်ဒီး တၢ်လၢပတဲလၢပှၤလၢအတသ့ၣ်ညါလီၤအပှၤကလုာ်လၢအမ့ၢ်ကညီဘၣ်, ဒီးမၤတၢ်တတုၤလီၤတီၤလီၤသ့ၣ်တဖၣ်အဂီၢ်လီၤ. မ့မ့ၢ်ပှၤလၢအအဲၣ်ပှၤကလုာ်န့ၣ် ပတတဲဘၣ်. ပတဲမုၢ်ကီၢ်န့ၣ် ပတဲလၢ ဆံသူၣ်န့ၣ် အဝဲမ့ၢ်ပှၤတဂၤလၢ တဲထဲလဲၣ်တဲတဲန့ၣ် အတမၤတၢ်ဒ်အတၢ်တဲအသိးဘၣ်. မ့တမ့ၢ်န့ၣ် ဆါလီၤအပှၤကလုာ် မၤအပှၤကလုာ်လၢအနိးဒီးယူၢ်လီၤဝဲအပှၤကလုာ်, ဒ်ပစံးတ့ၢ်အသိး ပသူၣ်ကံၢ်သးကျိၤတဲပှၤ, ပှဲၤနိးကံၢ်လၢပှၤမဲာ်ချံတဘိဒီး အနီၢ်ကစၢ်ယူၢ်လီၤဝဲကီၤလၤအူဒီဒုအတၢ်အိၣ်သး လဲၤသးကန့ၣ်အဃိဒီးပတဲ, ပကြၢးလၢပဒီပုၢ်ဒီဝဲၢ်န့ၣ် ကွၢ်ပတၢ်တဲဒီးပဲာ်ထံနီၤဖး, ဒီးအဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် ပှၤတနီၤန့ၣ် တဲဝဲသးအဲၣ်ကလုာ်, ဘၣ်ဆၣ်မၤသံကလုာ်, ဒီးတဲသး သးဟ့ဒုၣ်ဒါ, အန့ၣ်မၤသံလၢအပှၤကလုာ်, အနီၢ်နီၢ် သးဟ့လၢဒုၣ်ဒါဒီး ဘၣ်မၤဒုၣ်ဒါဒီး သးဟ့လၢဒုၣ်ဒါဒီးမၤသံလၢအပှၤကလုာ်, ဒီးတၢ်လၢပှၤကညီအတၢ်အဲၣ်တၢ်ကွံ အတၢ်ဃူလိာ်ဖိးလိာ်သးန့ၣ်, ဒ်သိး တၢ်ကတိၤဝဲတဖျၢၣ် တၢ်လၢထီၣ်န့ၣ် တဲဒၣ် နဖီၣ်ဖိန့ၣ် ကိးကွ့ၤကွ့ၤခါန့ၣ် အမိၢ်ပှၢ်န့ၣ် ကအံးနၤန့ၣ် ပိာ်ပသံဃီၤကီကလုာ်န့ၣ် ကအံးနၤဒီးကအံးနၤလီၤ. တုၤလၢနကၠီၣ်အဖိတဒုလဲၤတလၢဝံၤ တနၢ်ဟူလၢအဖိကလုာ်သီၣ်ဘျီန့ၣ် အီၣ်ဆၣ်ဒီးကျိၤဒီး ဒ်သိးတၢ်တဘၣ်ဃးလၢၤဒီးဘၣ်. ပှၤကညီအတၢ်အလုၢ်အလၢ်န့ၣ် အဝဲဒ်န့ၣ်, မ်ပသုတမ့ၢ်တၢ်ဒ်န့ၣ်တဂ့ၤ. တၢ်တခါလၢအဘၣ်ပပှၤကလုာ်န့ၣ်ဒီး ပကဃိထံအီၤတုၤလီၤတီၤလီၤ, ဒီးမုၢ်တနံၤဒီး ပကနမၤန့ၢ်က့ၤပခွဲးပယာ်န့ၣ် အဝဲန့ၣ် မ့ၢ်ပတၢ်မိၣ်န့ၢ်ပာ်သး ပတၢ်မိၣ်န့ၢ်သးလီၤတပှၢ်တၢၢ်လီၤ. ပသုတလီၤဂာ်လၢထီၣ်တဂ့ၤန့ၣ် မ့ၢ်ပတၢ်မုၢ်လၢ်အဒိၣ်ကတၢၢ်လီၤ. အဃိသတးန့ၣ်ဒီး မ့ၢ်ပတၢ်တခါလၢပဘိးဘၣ်သ့ၣ်ညါပပှၤကလုာ်, ဒီးအဝဲန့ၣ် comment ယၤန့ၣ်ဒီး ယကွၢ်လီၤတဘျီဃီန့ၣ် အိ ပှၤဝဲန့ၣ်အဲၣ်ကလုာ်စ့ၢ်ကီးလီၤမး, မ်တၢ်အဲၣ်န့ၣ်အအိၣ်အကလုာ်ကလုာ်, တၢ်အဲၣ်ဒ်လဲၣ်တကလုာ်န့ၣ်ဒီး ပနၢ်တပၢၢ်ဘၣ်. အဃိသတးန့ၣ်ဒီး ပကသ့ပာ်သူၣ်ပာ်သးက့ၤ ဒီးယဆၢဆၢဝဲဘၣ်ယဒီပုၢ်ဝဲၢ်ထူဒိၣ်, ဒီးအဝဲ Facebook ပာ်ထီၣ်တၢ်ဂီၤတဘ့ၣ်န့ၣ် တမ့ၢ်အကစၢ်ဂီၤဘၣ်, တမ့ၢ်အကစၢ်ဂီၤဘၣ်, ဒီးဟးဟံးဝဲပှၤဂီၤ edit ဝဲလီၤ. အဃိသတးန့ၣ်ဒီး မ်ပမ့ၢ်သ့ၣ်ညါလီၤသးလၢပှၤကညီန့ၣ် မ်ပသုတမၤတၢ်ကါန့ၣ်တဂ့ၤ, ပသုတမၤတၢ်ကါန့ၣ်တဂ့ၤ. အဃိပမ့ၢ်မၤတၢ်ကါန့ၣ်ဒီး ပတဲလၢပအဲၣ်ကလုာ်န့ၣ်ဒီး မ့ၢ်ဒၣ်တၢ်တခါလၢ ယမ့ၢ်က့ၤကွၢ်ပှၤတဂၤန့ၣ်ဒီး မ့ၢ်ပှၤလၢအသးဟ့ဝဲဒၣ် KTLA, နာ်က့နမ့ၢ်သးဟ့ KTLA န့ၣ်ဒီး မ့ၢ်ဒၣ်တၢ်တခါလၢနကၢလီၤနီၢ်ကစၢ်ကိာ်ဘိလီၤ. ဒီးမ့ၢ်ဒၣ်နကစၢ်တခါလၢနသးဟ့လီၤနနီၢ်ကစၢ်သးလီၤ. တၢ်လၢပမၤခဲလၢာ်န့ၣ် KTLA န့ၣ် တမ့ၢ်ပှၤလၢ အက့ၤဆဲးအခံဒီးအဒုၣ်ဒါဘၣ်, ဒီးဟံးအခီၣ်တဃာ်လၢအဒုၣ်ဒါဘၣ်. မ့တမ့ၢ်တခီဒီး နာ်န့ၢ်အကမျၢၢ်, ဒီးဆဲးအခံဒီးအကမျၢၢ်, ပာ်လုၢ်ပာ်ပှ့ၤအကမျၢၢ်, ဒီး ဟံးတၢ်ဂံၢ်တၢ်ဘါလၢအကမျၢၢ်အိၣ်လီၤ. တၢ်လီၤဖးလၢအပူၤကွံာ်တဖုဒီးတဖုန့ၣ် တဟံးအခီၣ်တဃာ်လၢအကမျၢၢ်ဘၣ်, ဒီးတပာ်လုၢ် တနာ် ဆဲးအခံဒီးအဒုၣ်အဒါ, ပန့ၢ်က့ၤကွၢ် PC ဟံးအခီၣ်တဃာ်ဒီးဒုၣ်ဒါ, ပမ့ၢ်က့ၤကွၢ် DKBA လၢညါ ဟံးအခီၣ်တဃာ်ဒီးဒုၣ်ဒါ, BGF ဟံးအခီၣ်တဃာ်ဒီးဒုၣ်ဒါ, လၢညါလ့ထ့ ဟံးအခီၣ်တဃာ်ဒီးဒုၣ်ဒါခဲလၢာ်လီၤ. ပဝဲ KTLA အတၢ်လီၤဖးအံၤန့ၣ် အတၢ်လီၤဖးဒီးပကရၢမိၢ်ပှၢ်န့ၣ် တမ့ၢ်အဟံးအခီၣ်တဃာ်လၢ က့ၤဆဲးအခံဒီးဒုၣ်ဒါဘၣ်. မ့မ့ၢ်တခီ ပာ်လုၢ်ပာ်ပှ့ၤအကမျၢၢ်, နာ်န့ၢ်အကမျၢၢ်, ဒီးဒိးန့ၢ်တၢ်ဂံၢ်တၢ်ဘါလၢအကမျၢၢ်အိၣ်လီၤ. တဒိးန့ၢ်တၢ်ဂံၢ်တၢ်ဘါလၢပှၤလၢအဒုၣ်ဒါအိၣ်နီတပှၢ်နီတလိာ်ဘၣ်. ဒီးဒိးသန့ၤအသးလၢအထံဖိကီၢ်ဖိလီၤ. ထံဖိကီၢ်ဖိနာ်န့ၢ်အီၤ, ဒီးနာ်န့ၢ်အထံဖိကီၢ်ဖိ, ဒီးထံဖိကီၢ်ဖိန့ၣ်ပာ်လုၢ်ပာ်ပှ့ၤအီၤလီၤ. အဃိန့ၣ်ဒီးတၢ်လၢပကတဲတခါန့ၣ်ဒီး ပကဘၣ်ပာ်သူၣ်ပာ်သး န comment တၢ်န့ၣ်ဒီး တမ့ၢ်လၢယသးဟ့နၤ ယသးဆါနၤ ဒီးယတဲဘၣ်က့ၤနၤဘၣ်, ယအိးထီၣ်ကဒါယလးတမ့ၢ်ဘၣ်. နာ်က့ယတဲဘၣ်နၤလၢ ကနၣ်မ့ၢ်ထံ ဒီးကပဲာ်ဖးနီၤဖးအီၤ အီၤလီၤတံၢ်လီၤဆဲး, နအဲၣ်ကလုာ်လီၤတံၢ်ဧါ, မ့ၢ် နအဲၣ်ဖီထံအီၤဧါ, နအဲၣ်တၢ်ဒ်လဲၣ်တကလုာ်လဲၣ် အိၣ်ဒီးလၢနနီၢ်ကစၢ်တၢ်ဃုထၢလီၤ. ဒီးယဆၢဂ့ၤနၤလံ, နမ့ၢ်အဲၣ်ဒိး comment ယထီၣ်လၢလါအံၤန့ၣ်ဒီး ယလိၣ်ဘၣ်ပှၤအါဂၤဟ့ၣ်ထီၣ်အတၢ်ထံၣ်လီၤ. ဟ့ၣ်ထီၣ်သ့ ကွၢ်ဖဲနအဲၣ်ဒိးတဲနတဲသ့, နအဲၣ်ဒိးတဲယၤဒ်လဲၣ်တဲသ့, ဘုတဘိဃီန့ၣ် အပူၤကွံာ်ယတဲလၢဘုတဘိဃီန့ၣ် အကဆးကိးတိၢ်ဒဲးန့ၣ် အဆးဝဲတသ့ဘၣ်. ဒီး အဆးအသိၣ်နာ်က့ မ့ၢ်တၢ်ဘျုးတၢ်ဖှိၣ်တခါလၢအမၤပှဲၤသကိးဝဲဒၣ် အမၤပှဲၤဝဲဒၣ် အဆးလီၤဟိသ့ၣ်တဖၣ် ကဆူးဒီးမၤပှဲၤဒီးအသိၣ်ဖျါ အသိၣ်အိၣ်ကျဲကျီလၢအဆးအဖီခိၣ် အကဆူးဒီး နကွၢ်လၢအဟၢန့ၣ်ဒီး ဘုတဘိဒီကစၢ်လီၤ. နာ်က့ဒီးအသိၣ်သ့ၣ်တဖၣ် မ့ၢ်တအိၣ်လၢအဆးကျါန့ၣ်ဒီး နကွၢ်ဘုန့ၣ် ဟိအံၤဟိငါန့ၣ် တဂ့ၤစ့ၢ်ကီးဘၣ်. နီၢ်က့ဒီးအသိၣ်မ့ၢ်ဂ့ၤ အဆၣ်မ့ၢ်ဂ့ၤဒီး မ့ၢ်တၢ်ဂ့ၤလၢ တၢ်မၤပှဲၤကိးခါဒဲးလီၤနီၤ. ပထီၣ်လၢ media အံၤဒ် ပကတဲ ကီၢ်ဒိၣ်လါဆံတဂၤတဲတၢ်ဘၣ်ညါ ဘၣ်ညါ 100% န့ၣ် တအိၣ်ဘၣ်. ဒီးပှၤဂၤတဲဝဲနာ်က့ဝဲ ပကနၣ် 100% 100% န့ၣ် တဘျီတခီၣ်န့ၣ် တၢ်လၢပကနၣ်န့ၣ်ဒီး အလီၤဆံးလီၤဆှါအိၣ်, တၢ်လၢပဘၣ်မၤပှဲၤအိၣ်, ဒီးတၢ်လၢပဘၣ်ဟ့ၣ်အါထီၣ်အိၣ်က့လီၤ. ဘၣ်ဆၣ်နာ်က့ဒီး ပက comment အီၤန့ၣ်ဒီး ပဘၣ်ကွၢ်လီၤ. ပမ့ၢ်က့ၤကွၢ်ဒီးပတၢ် ပ KIC အတၢ်ကစီၣ်န့ၣ် တဘျီတခီၣ် KIC တၢ်ကစီၣ်တဘျီတခီၣ်န့ၣ် ပကွၢ်, ပကွၢ်န့ၣ် ယမ့ၢ်ကနၣ်န့ၣ်ဒီး ယကနၣ်မ့ၢ်ဒ်လဲၣ်ဒ်လဲၣ်န့ၣ် ယ comment အီၤ ယတအဲၣ်ဒိး comment ဘၣ်. ဘၣ်မနုၤလဲၣ်န့ၣ် ယထံၣ်မ့ၢ်တဂ့ၤဘၣ် အိၣ်ဝဲဒၣ်ဃဲလီၤ. ဒီးယသ့ၣ်ညါလၢတၢ်မ့ၢ်တဂ့ၤဘၣ်န့ၣ် မုၢ်တနံၤန့ၣ်ဒီး အလွဲၢ်ဒၣ်ဝဲ ကပာ်ဖျါထီၣ်ဒၣ်ဝဲအသးလီၤ. တၢ်တခါလၢ အဆၢကတီၢ်မ့ၢ်ဘၣ်န့ၣ်ဒီး ဟဲတုၤဒၣ်ဝဲတကွ့ၢ်ကွ့ၢ်လီၤ. တၢ်တခါပတဆၢန့ၢ်ဒၣ်လဲာ်အီၤဘၣ်န့ၣ် ပဒိးန့ၢ်လံ. ဒီးတၢ်တခါလၢပဃုအီၤဒၣ်လဲာ်န့ၣ် ပထံၣ်လံ. ဒီးတၢ်လၢအဂ့ၤတခါန့ၣ် ပဃုအီၤလဲၤလူၤပတထံၣ်ဘၣ်, ပဆၢမၤလဲၤလူၤဒီးပတမၤဘၣ်တၢ်ဘၣ်, ပတမၤဘၣ်ဒ်ပဆၢန့ၢ်အီၤဘၣ်. ဘၣ်ဆၣ်တခါလၢပတဆၢန့ၢ်အီၤခါန့ၣ် ပဒိးန့ၢ်, ပတဆၢထံၣ်အီၤန့ၣ် ပထံၣ်ဘၣ်လံ. ဒီးပမ့ၢ်မၤဖျါထီၣ်ဆိအီၤဒီး မ့ၢ်ဒၣ်တၢ်တခါလၢပနီၢ်ကစၢ်အဂီၢ်လီၤ. အဃိသတးဒ်လဲၣ်ဒ်လဲၣ်န့ၣ်ဒီး တၢ်ဘျုးဒိၣ်မးလၢပဒီပုၢ်ဝဲၢ်ကိးဂၤဒဲးလၢအကွၢ်လၢ်, ဒီးဟ့ၣ်ထီၣ် comment, ဟ့ၣ်ထီၣ်တၢ်ဆိကမိၣ်, ဟ့ၣ်ထီၣ်တၢ်ထံၣ်, ဟ့ၣ်ထီၣ်တၢ် comment ဖိဒီး ပစံးဘျုးဘၣ်သုကိးဂၤဒဲး ဂ့ၤလီၤ. န comment လၢထွံၣ်ယၤမ့ၢ်တၢ်ဂ့ၤ, အဝဲအိၣ်ထီၣ်လၢ အစံၣ်ထီၣ်လၢနသးကံၢ်ပူၤဒီး ထွံၣ်တဒုအိၣ်ဖဲလဲၣ်, အိၣ်လၢတၢ်လီၢ်ဖဲလဲၣ်ဒီး အိၣ်လၢနသးကံၢ်ပူၤဒီးဟဲစံၣ်ထီၣ်ဖဲန့ၣ်, ယဲထွံၣ်ဒုမ့ၢ်အိၣ်လၢယပူၤဒီး ယမ့ၢ်ကွဲးလီၤထွံၣ်ဒီး ထွံၣ်ဒုအိၣ်လၢယပူၤဃီဒီး ကွၢ်လၢတၢ်မနုၤအိၣ်လၢနပူၤလဲၣ် ဒုးစံၣ်ထီၣ်ပျးပှၤသ့လီၤခဲလၢာ်လီၤ. ထွံၣ်မ့ၢ်အိၣ်ဒုးစံၣ်ထီၣ်ပှၤလၢထွံၣ်, ကျီၢ်မ့ၢ်အိၣ်ဒုးစံၣ်ထီၣ်န့ၢ်ပှၤလၢကျီၢ်, လၢနပူၤန့ၣ်အိၣ်မနုၤလဲၣ်, ကစၢ်ယွၤမ့ၢ်အိၣ်ဒီးဒုးစံၣ်ထီၣ်န့ၢ်ပှၤကစၢ်ယွၤ, တၢ်ဃံတၢ်လၤမ့ၢ်အိၣ်ဒုးစံၣ်ထီၣ်န့ၢ်ပှၤတၢ်ဃံတၢ်လၤ, တၢ်အဲၣ်တၢ်ကွံမ့ၢ်အိၣ်ဒီးဒုးစံၣ်ထီၣ်န့ၢ်ပှၤတၢ်အဲၣ်တၢ်ကွံ, နွါမ့ၢ်အိၣ်ဒီးဒုးစံၣ်ထီၣ်နွါ, ခွ့မ့ၢ်အိၣ်ဒီးဒုးစံၣ်ထီၣ်ခွ့, ကၠီၣ်မ့ၢ်အိၣ်ဒီးဒုးစံၣ်ထီၣ်ကၠီၣ်, ငဲးမ့ၢ်အိၣ်ဒီးဒုးစံၣ်ထီၣ်ငဲးနီၤ, ပှၤဖဲအိၣ်န့ၣ် တၢ်အိၣ်လၢနပူၤတမံၤလၢ်လၢ်န့ၣ် ကဘၣ်ဟးထီၣ်ဝဲလီၤမး. ဒီးအဲၣ်ဒိးဒုးဟးထီၣ် နဒုးဟးထီၣ်သ့လီၤ. ထွံၣ်မ့ၢ်အိၣ်လၢနပူၤဒီးကွဲးလီၤန့ၢ်ယၤလၢထွံၣ်, ထီမ့ၢ်အိၣ်လၢနပူၤဒီးကွဲးလီၤန့ၢ်ယၤထီ, ဘျီန့ၣ်ကျီၢ်မ့ၢ်အိၣ်လၢနပူၤဒီးကွဲးလီၤန့ၢ်ယၤကျီၢ်, တၢ်လၢအိၣ်နပူၤတမံၤလၢ်လၢ်ဒီး နဘၣ်ဒုးစံၣ်ထီၣ်မး, ဒုးစံၣ်ထီၣ်သ့ကိးခါဒဲးလီၤ. ကွဲးလီၤကျီၢ်သ့, ကွဲးလီၤနွါသ့, ကွဲးလီၤ, ယဒီပုၢ်ဝဲၢ်မ့ၢ်ကလၢ ဒိၣ်ထူဂၤန့ၣ် အဝဲအကိးပူၤန့ၣ်အိၣ်လၢထွံၣ်, ဘၣ်မနုၤဒီး အဝဲကွဲးလီၤပျးန့ၢ်ယၤလၢထွံၣ်မး, ကွဲးလီၤပျးန့ၢ်ယၤထွံၣ်အဃိန့ၣ်ဒီး ဒီးယစံးဘျုးကီးလီၤလီၤ, တၢ်လၢထွံၣ်နာ်က့ ပှၤသူအီၤ အမဲရကၤထွံၣ်န့ၣ် လုၢ်ဒိၣ်ပှ့ၤဒိၣ်တမး, တုၤလၢအသံဒၣ်လဲာ်န့ၣ် ပလ့ၤထွံၣ်န့ၣ် ဘၣ်တၢ်တၢန့ၢ်လၢခီပူၤ, ဘၣ်တၢ်ပဲလီၤထံကီၢ်နီၢ်ယၤလၢအဖီခိၣ်, ဘၣ်တၢ်စလူးထီၣ် ဘၣ်တၢ်မၤန့ၢ်ဒၣ်လဲာ်ထိၣ်ဆူညါဒံး, တၢ်လၢထွံၣ်န့ၣ် အမဲရကၤထွံၣ်လၢ ဘၣ်တၢ်သိၣ်လိအီၤလၢပှၤကညီန့ၣ်ဒီး လဲၤဘူးလဲၤက့ၤ တၢ်သ့ၣ်တဖၣ်န့ၣ် နလဲၤထိၣ်သတြီၤဒီး ပဝဲပှၤကညီလၢအတၢ်သ့ၣ်ညါတအိၣ်ဘၣ်န့ၣ်ဒီး နထိၣ်သတြီၤမးတသ့ဘၣ်. နမၤသံဘၣ်ထွံၣ်တဒုန့ၣ် ဒ်သိးအမဲရကၤထွံၣ်လၢသိၣ်လိဝဲလၢသိးပလ့ၤထွံၣ် နမၤသံဘၣ်တဒု နဘၣ်လဲၤအိၣ်ထီၣ်တစိၤသးလီၤ. အဃိသတးန့ၣ်ဒီး ဆၣ်ဖိကီၢ်ဖိလၢအဘၣ်တၢ်မၤလိအီၤလၢပှၤကညီန့ၣ် အလုၢ်ဒိၣ်ပှ့ၤဒိၣ်န့ၢ်ဒံးပှၤကညီဒံး. ပဝဲပတၢ် နနကိးပူၤ နထွံၣ်လၢအစံၣ်ထီၣ်လၢအအိၣ်လၢနပူၤတဒုန့ၣ် ဘၣ်သ့ၣ်သ့ၣ်န့ၣ် နကွံာ်လီၤလၢတၢ်ပျီန့ၣ် ပှၤဟံးခီလီၤဘၣ်သ့ၣ်သ့ၣ် ပှၤတဟံးခီလီၤဘၣ်. နာ်က့ဒီးဘၣ်နီတမံၤဘၣ်ဂ့ၤ, ယအဲၣ်ဒိးတဲဘၣ်ယဒီပုၢ်ဒီဝဲၢ်ကိးဂၤဒဲးလၢပကွၢ်တၢ်လၢ social media ခဲ တၢ်မၤအသးခဲန့ၣ် ကဘၣ်အိၣ်ဖျါကိးဂၤဒဲးလၢပကွၢ်အီၤလီၤ. ဒီးတၢ်အိၣ်ဘၣ်တမံၤလၢ်လၢ်ကဘၣ်အိၣ်ဖျါအဃိန့ၣ်ဒီး နပူၤမ့ၢ်အိၣ်လၢထွံၣ်ဒီး ဒုးစံၣ်ထီၣ်န့ၢ်ယၤ, အမ့ၢ်အိၣ်လၢထီဒီး ဒုးစံၣ်ထီၣ်န့ၢ်ယၤ, မ့ၢ်အိၣ်လၢနွါဒီး ဒုးစံၣ်ထီၣ်န့ၢ်ယၤ, မ့ၢ်အိၣ်လၢတၢ်မနုၤလဲၣ်, ကွၢ်ဖဲတၢ်အိၣ်လၢနပူၤတမံၤလၢ်လၢ်န့ၣ် နဒုးစံၣ်ထီၣ်ဖဲနကွၢ်တၢ်အံၤသ့လီၤ. ဒီးပဝဲန့ၣ်ဒီးပစံးဘျုးဘၣ်ကွၢ်ဒီး တၢ်လၢဝဲပတဲပဒီပုၢ်ဝဲၢ်မီၤဆံသူၣ်န့ၣ်ဒီး ပထံၣ်လၢအတဲဝဲ ဒီးဒုးစံၣ်ထီၣ်ဝဲတကဲလိာ်ဘၣ်သးခီဒီးပတဲလီၤ. အဃိသတးန့ၣ်ဒီး အဝဲတဲဝဲန့ၣ် တဲဝဲတမံၤ ဒုးစံၣ်ထီၣ်ဝဲအသီတမံၤနီၤ. ဒီးဒ်သိးပတဲမုၢ်ကဒီး နမ့ၢ်ထံၣ် သးတဲသုးမီၤစိရိၤ လဲၤထီၣ်လၢယပှၤထံဖိကီၢ်ဖိကျါန့ၣ် နီၣ်တၢၤတဘ့ၣ် နတဘၣ်ဟဲက့ၤကၠီၣ်ယပှၤကလုာ်အတၢ်ဘၣ်နီၤ. နမ့ၢ်ဟဲက့ၤကၠီၣ်ဟုၣ်ယပှၤကလုာ်နီၣ်တၢၤတဘ့ၣ်န့ၣ် တၢ်တနံၤန့ၣ် တၢ်ဒုးကကဲထီၣ်ဒီးနၤဒဲးဒၣ်. ဒီးအဝဲတဲဖဲလဲၣ်ခဲအံၤ ဒီးမၤဝဲဒ်လဲၣ်, ဒီးတလဲအသးပှ့ၤဝီလံလဲၣ်, အက့ၢ်အဂီၤဖျါထီၣ်ဒ်လဲၣ်. တၢ, အိၣ်လၢ ကညီဒီကလုာ်စၢဖှိၣ်ကရၢ KNU အတၢ်ပၢတၢ်ဆှၢဖီလာ် ဒ်လ့ပျၢၤအမၤဝဲဒၣ်ကညီကလုာ် မၤဝဲ, မၤဝဲ ဆီတလဲက့ၤဝဲလၢ DKBA, DKBA ဆီတလဲက့ၤလၢ BGF, BGF ဆီတလဲကဒါလၢ KNA အလွဲၢ်အိၣ်ဖျါဒ်လဲၣ်, ဒီးတၢ်က့ၣ်တၢ်ဂီၤဖျါထီၣ်ဒ်လဲၣ်န့ၣ်ဒီး ပတဲအလီၢ်တအိၣ်လၢၤဘၣ်. ပတဲအလီၢ်တအိၣ်ဘၣ်လၢ ပတဲတၢ်ခဲအံၤန့ၣ်ဒီး ပတဲအဒ်အတၢ်လွဲၢ်ဖျါထီၣ်အသိးလီၤ. တမ့ၢ်လၢပတဲအတကျဲသံတကျါသံဘၣ်, ပတဲအခဲလၢာ်န့ၣ် ပတဲလၢ ဆၢကတီၢ်ဘၣ်လံ, တၢ်ထူးတၢ်တီၤန့ၣ် ဆၢကတီၢ်မ့ၢ်ဘၣ်န့ၣ်ဒီး ပက့ၤကၠီၣ်တသ့နီတခါဘၣ်. တၢ်ရ့ဒိၣ်လၢဟီန့ၣ်ဒီး ကညီဖိန့ၣ်ကဘၣ်ကွၢ်က့ၤတၢ်ဒီး ကဘၣ်ဃူလိာ်ဖိးလိာ်က့ၤအသး ဆၢကတီၢ်ဘၣ်ဝဲလံ. ကညီဖိသုတဆါလီၤလိာ်သးတဂ့ၤ, ကညီဖိသုတမၤသံလီၤလိာ်သးလၢၤတဂ့ၤ. ပဖီၣ်တၢ်စုကဝဲၤန့ၣ် သုတထီဒုၣ်ထီဒါလိာ်သးတဂ့ၤ. ပဝဲပမ့ၢ်ထံဖိကီၢ်ဖိကမျၢၢ်န့ၣ် ပတၢ်လိၣ်ဘၣ်ဒ်န့ၣ် ဒီးပမ့ၢ်ဆၢထၢၣ်တဂၤဂၤလၢတၢ်မ့ၢ်တၢ်တီဒီးကွၢ်က့ၤတၢ်မ့ၢ်ထံ ကဘၣ်ဒိးက့ၤတၢ်ဆၢမ့ၢ်တဲာ်လၢတၢ်မ့ၢ်တၢ်တီဆၢဒီး တၢ်တမ့ၢ်တၢ်တီဆၢန့ၣ် ဒိးတဲာ်က့ၤအီၤဒ်န့ၣ်. ပှၤကညီနီၢ်နီၢ်န့ၣ် တနၢ်ပၢၢ်ဝဲဘၣ်. န့ၣ်ဘျီန့ၣ်ဒီး အဝဲပာ်ဖျါထီၣ်တၢ်အိၣ်လၢအသးကံၢ်ပူၤန့ၣ်နီၤ, ဒီးတၢ်ဘျုးဒိၣ်မးလီၤ. လၢတနံၤညါအံၤဒီး ယထံၣ်ဘၣ်ဒီပုၢ်ဝဲၢ် ဖိဒိၣ်ဧါ, မ့တမ့ၢ်အမ့ၢ် တံၤဧါညါလီၤတဘၣ်ဘၣ်. တၢ်ယက့ၤကွၢ်လၢအဂီၢ်န့ၣ် အိၣ်ဝဲဒၣ်လၢပာ်လီၤဝဲ KTLA ဟံးဝဲဒၣ် KTLA အဂီၢ်တဂၤဒီး ကဲဝဲတမ့ၢ်ဒီးပှၤတဂၤန့ၣ်အဂီၢ်ဒီး edit ဝဲပိာ်စၢ်လီၤ. နာ်က့ဒီး တၢ်ဘျုးလၢအဝဲဟ့ၣ်ထီၣ်တၢ်ထံၣ်န့ၣ်ဂ့ၤမး, နာ်က့တစဲးခံဒံးဘၣ်. ပကဲအပှၤကညီန့ၣ် ပတလၢတပှဲၤနီတဂၤဘၣ်, ပမဲာ်တဝါကိးသးတဝါယီၤနီတဂၤဘၣ်. တၢ်ယံာ်လၢမူခိၣ်ပကွၢ်ဖျါတၢ် ပခီၣ်ထံးခံဒံးမ့ၢ်နၤ တၢ်နံၣ်ဆံအနၤအါတလံာ်ဒံးဆီမဲာ်ဖျါလီၤ. ပကဲထီၣ်ပှၤကညီန့ၣ် ပတစဲးခံဘၣ်. တၢ်ကမၣ်န့ၣ်ဒုးအိၣ်ထီၣ်တၢ်အဘၣ်, တၢ်အဘၣ်န့ၣ်ဒုးအိၣ်ထီၣ်က့ၤပှၤတၢ်အကံၢ်အစီလီၤ. တၢ်ခဲလၢာ်န့ၣ် မၤသးလၢတၢ်ဂ့ၤလီၤ. မ်ယွၤကဆိၣ်ဂ့ၤဘၣ်ယပှၤကလုာ် ဒိၣ်ပၢၢ်လၢအဆံးကတၢၢ်, ဒီးတကးဒံးဘၣ်အမဲာ်ညါ ပုၢ်ဖိဝဲၢ်ဖိလၢအကွၢ်လၢယလးခဲအံၤ, ဒီး comment ဝဲတဂၤဂ့ၤတဂၤဂ့ၤ, comment ဒ်လဲၣ်ဒ်လဲၣ်န့ၣ် တမ့ၢ်တၢ်လီၤဆံးလီၤလွံၢ်လၢၤဘၣ်, ဒီးတမ့ၢ်တၢ်ဘၣ်ဒိဘၣ်ထံးယါဘၣ်. နာ်က့တၢ်တခါလၢယအဲၣ်ဒိးတဲဘၣ်က့ၤပဒီပုၢ်ဒီဝဲၢ် ပလိၣ်ဘၣ်တၢ်မနုၤလဲၣ်, ပဆၢထံၣ်ပပှၤကလုာ်ဒ်လဲၣ်, ဒီးပတၢ်အိၣ်မူန့ၣ် ပဆၢကဲထီၣ်ပှၤဒ်လဲၣ်တကလုာ်လဲၣ်. တၢ်တခါလၢပတဆၢအီၣ်ဒၣ်လဲာ်န့ၣ် ပအီၣ်ဘၣ်အီၤ, တၢ်လၢပတဆၢမၤဘၣ်န့ၣ် ပမၤဘၣ်အီၤ, ဒီးတၢ်တခါလၢပတကြၢးဒိးန့ၢ်အီၤန့ၣ် ပဒိးန့ၢ်အီၤတသ့ဘၣ်န့ၣ်ဒီး တၢ်မၤသးခဲန့ၣ်ဒီးကွၢ်က့ၤဒီး ပဲာ်ထံနီၤဖးက့ၤ, ဟ့ၣ်ထီၣ်သကိးတၢ်ထံၣ် ဟ့ၣ်ထီၣ်သကိးတၢ်ဆိကမိၣ်, ဒီးပကလဲၤသကိးလၢဖီတၢၣ်ဃူဃူ, ဒ်ပတၢ်မိၣ်န့ၢ်သးလီအသိးန့ၣ် မ့ၢ်ပတၢ်ပာ်ဖျါထီၣ်ပတၢ်ထံၣ်ပတၢ်ဟ့ၣ်ခီအံၤနီၤ, ဒီးတၢ်ဘျုးဒိၣ်မးလၢသု comment ဒီးသုကွၢ်အီၤ, သုကပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မုၢ်အိၣ်နံၤတနံၤလၢ ကစၢ်ယွၤလၢအတ့လီၤနၤတ့လီၤယၤ, ပှၤကညီတလိၣ်လၢဃဲဖးလၢကလံၤဘၣ်တဂၤဒီးကိးနီၢ်ဂၤဒဲးအသိးန့ၣ်ဒီး, မုၢ်နံၤလၢ ယွၤမ့ၢ်ဃုထၢထီၣ်က့ၤအခ့အပှၤလၢဟီၣ်ခိၣ်အံၤဒီး, ပကက့ၤထံၣ်လိာ်က့ၤသးလၢ ပှၤလၢအသ့တၢ်လၢာ်တဂၤ ကတဲာ်ကတီၤတၢ်လီၢ်တဂၤဒီးကိးနီၢ်ဂၤဒဲးမ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ်ပပှၤကလုာ်ကညီဖိန့ၣ်လီၤ. တၢ်ဘျုး, တၢ်ဘျုးဒိၣ်မးဖိဒိၣ် ဒိၣ်ထူ, ဒါထူ, တၢ်ဘျုးဒိၣ်မး လၢနဟ့ၣ်ထီၣ်နတၢ်ထံၣ်ဖိ န comment ဖိန့ၣ်လီၤ. ယွၤဆိၣ်ဂ့ၤဘၣ်ပှၤကိးဒၣ်ဖိကိးဒၣ်တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.